ကညီမုၢ်ဖိသးဘိခဲလၢာ်သ့ၣ်သုဧၢ အိၣ်ဆူၣ်သုဝဲကိးနီၢ်ဂၤဒဲး ကစိဒီးအဝဲအံၤမ့ၢ် 21 ယၤဖှိၣ်အဒ့ၣ်သနံး အတၢ်အိၣ်ဃူအိၣ်ပိာ်အတၢ်ဟ့ၣ်ကနၢၤ KNU သုးမုၢ်ဒိၣ်အမုၢ်နံၤအတၢ်သးဝံၣ်လံာ်ဆိအကျီယီၤကျဲန့ၣ်လီၤ. ဒီးတၢ်သးဝံၣ်ဖိတယုၢ်အံၤန့ၣ် လၢအပူၤကွံာ် 2021 နံၣ် KNU သုးမုၢ်ဒိၣ်အမုၢ်နံၤပှဲၤထီၣ် 72 ဝီတဝီန့ၣ် ယပာ်ထီၣ်အီၤလၢ တၢ်အိၣ်ဃူအိၣ်ပိာ် KNU သုးမုၢ်ဒိၣ်အမုၢ်နံၤအတၢ်န့ၣ် အမုၢ်နံၤအတၢ်ဟ့ၣ်ကနၢၤ အိၣ်လံလၢ YouTube အပူၤဒီးယ Facebook အပူၤလံန့ၣ်လီၤ. မ့ၢ်လၢ ယအိၣ်ဒီးတၢ်တီၢ် ဖဲ KNU သုးမုၢ်ဒိၣ်မုၢ်နံၤဟဲတုၤဝံၤဝဲအလီၢ်ခံတနံၣ်တဘျီန့ၣ် ယက အန့ၣ်ပာ်ထီၣ်အီၤလၢ တၢ်အိၣ်ဃူအိၣ်ပိာ်အတၢ်ဟ့ၣ်ကနၢၤ KNU သုးမုၢ်ဒိၣ်အမုၢ်နံၤတနံၣ်တဘျီ ဖဲယအိၣ်မူဒံးအဆၢကတီၢ်ဒီး မ့ၢ်တုၤလၢယသံတဘျီဒီးဝံၤဝဲဒၣ်န့ၣ်လီၤ. တၢ်လၢ ယပာ်လီၤဝဲဒၣ်လၢ အဝဲဒၣ်လၢ အန့ၣ် သုးမုၢ်ဒိၣ်မုၢ်နံၤဝံၤဝဲအလီၢ်ခံစံးတၢ်န့ၣ် န့ၣ် လံာ်စီဆှံအတၢ်ကတိၤဒိအိၣ်ဝဲဒၣ်လၢ ဖဲတၢ်မၤသးဝံၤအလီၢ်ခံ ဒီးတုၤမ့ၢ်လၢတၢ်မၤသးဝံၤလံအလီၢ်ခံန့ၣ် ဖဲတၢ်မၤသးဆၢကတီၢ် တၢ်မၤသးသ့ၣ်တဖၣ်န့ၣ် ပသ့ၣ်ညါဝဲဒၣ်အဂ့ၢ်အကျိၤအခီပညီလီၤတံၢ်လီၤဆဲး ဒ်အလီၢ်အိၣ်ဝဲအသိး အလီၢ်အိၣ်လၢ န့ၣ် အလီၢ်အိၣ်လၢပဘၣ်အိၣ်ဃူအိၣ်ပိာ် ဒီးအလီၢ်အိၣ်လၢ ပဘၣ်အုၣ်ကီၤပသးဒီးဆီၣ်ထွဲမၤစၢၤဟ့ၣ်ကနၢၤသ့ၣ်တဖၣ်အလီၢ်အိၣ်အဖီခိၣ်အဃိဒ်န့ၣ်အဃိန့ၣ်လီၤ. သရၣ်ဒီး တၢ်သးဝံၣ်ဖိတယုၢ်အံၤန့ၣ် ယပာ်ထီၣ်အီၤလံ လၢအဝဲ 72 နံၣ် သုးမုၢ်ဒိၣ်မုၢ်နံၤဟဲတုၤဝဲဒၣ်န့ၣ် အဂ့ၢ် တၢ်သးဝံၣ်ဖိအံၤ ကဲထီၣ်အဂ့ၢ်အကျိၤလၢယကွဲးဝဲဒၣ်ဒီး ယနီၢ်ကစၢ်ဒၣ်ဝဲသးဝံၣ် ဒီးယနီၢ်ကစၢ်ဒၣ်ဝဲကွဲးဝဲဒၣ်န့ၣ်လီၤ. ဒီးယအိၣ်ဒီးတၢ်တီၢ်လၢ ပှၤလၢအပၢၢ်ဆၢတၢ်ဖိသ့ၣ်တဖၣ်လၢအအိၣ်ဒီးအဟံၣ်ဖိဃီဖိအဖိမုၣ်ဖိခွါသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်သူမံသးမုာ်ဒီးတၢ်သ့ၣ်ညါနၢ်ပၢၢ်လိာ်သးလၢဟံၣ်ဖိဃီဖိအတၢ်လၢတၢ်ပၢၢ်ဆၢအဂ့ၢ် ဒ်အလီၢ်အိၣ်ဝဲအသိး သရၣ်ဒီး ပှၤလၢအအိၣ်န့ၣ် တၢ်ပၢၢ်ဆၢဖိလၢအအိၣ်ဘၣ်ဝဲဒၣ်လၢမူဒါပူၤမ့ၢ်ဂ့ၤ အိၣ်ဘၣ်ဝဲဒၣ်တၢ်မဲာ်ညါမ့ၢ်ဂ့ၤ ဖဲအဒိးန့ၢ်ဘၣ်ဝဲဒၣ်တၢ်သးဝံၣ်ဖိတယုၢ်အံၤန့ၣ်ဒီး ဆှၢဒုးနၢ်ဟူကဒါက့ၤ အဆှၢဒုးနၢ်ဟူက့ၤအဟံၣ်ဖိဃီဖိလၢအအိၣ်လၢလီၢ်ခံ လၢအကနၣ်ဘၣ်ဝဲဒီး တဲအီၤလၢသု မ့ၢ်ကနၣ်မ့ၢ်ဘၣ်သုသူၣ်သုသးဒီး subscribe ဘၣ်မနုၤအဃိလဲၣ် မ့ၢ်တၢ်သးဝံၣ်ဖိတယုၢ်လၢ ဖုတဂၤန့ၣ် အတၢ်အိၣ်ဃူအိၣ်ပိာ်အတၢ်ဟ့ၣ်ကနၢၤပဝဲဒၣ် KNU သုးမုၢ်ဒိၣ်အမုၢ်နံၤပှဲၤထီၣ် 73 ဝီတဝီအတၢ်သးဝံၣ်တခါအဃိန့ၣ်လီၤ. ဒီးတုၤမ့ၢ်လၢအဝဲသ့ၣ်လၢပှၤအဖိမုၣ်ဖိခွါသ့ၣ်တဖၣ်လၢအဒိကနၣ်ဘၣ်ဝဲတၢ်သးဝံၣ်လၢအသ့နုာ် သ့ၣ်ညါလံတၢ်သးဝံၣ်ဖိသ့ၣ်တဖၣ်အခီပညီဖဲကြံၢ်ဖဲကြၢးသ့ၣ်တဖၣ်န့ၣ် ကသ့ၣ်ညါဘၣ်ဝဲဒၣ်လၢ အပၢ်လၢအမၤတၢ်ပၢၢ်ဆၢန့ၣ် တမ့ၢ် အမ့ၢ်မၤတၢ်ပၢၢ်ဆၢန့ၣ် မ့ၢ်ဝဲဒၣ်မၤတၢ်ပၢၢ်ဆၢလၢအဝဲသ့ၣ်ဒီးအဟံၣ်ဖိဃီဖိဒီးအဖိမုၣ်ဖိခွါသ့ၣ်တဖၣ် အစိၤဒီးအဆၢကတီၢ်န့ၣ် ကအိၣ်ဘၣ်က့ၤလၢကညီထံသဘျ့ကီၢ်သဘျ့အပူၤ ကအိၣ်မုာ်ဆိးပၢၤဘၣ်က့ၤဝဲလၢတၢ်သဘျ့အပူၤဒီးကပူၤဖျဲးဒီးဒုၣ်ဒါအတၢ်မၤအၢမၤသီအဂီၢ်န့ၣ်လီၤ. သတးဒီးအဝဲသ့ၣ်မ့ၢ်သ့ၣ်ညါလံဒီး အဝဲသ့ၣ်ကအိၣ်ဒီးတၢ်သူၣ်မံသးမုာ်တၢ်သူၣ်ခုသးခုဒီးကဟံးလၤဟံးကပီၤသးလၢအပၢ်လၢအပၢၢ်ဆၢတၢ်တဂၤန့ၣ် အဖီခိၣ်ဒ်အန့ၣ်န့ၣ်ဒိၣ်မးလီၤ. ဒီး အန့ၣ်ဖိမုၣ်ဖိခွါသ့ၣ်တဖၣ်ဒီးလၢအိၣ်ဒီးအမိၢ်သ့ၣ်တဖၣ်န့ၣ် တၢ်သးဝံၣ်အခီပညီစံးဝဲအသိး ကမၤလိနၢ်ဒီးကဒူးကနၣ်အမိၢ်ဒီးကအိၣ်ဂ့ၤဂ့ၤဘၣ်ဘၣ်ဒီးကံးထွဲကွၢ်ထွဲလိာ်သးလၢဟံၣ်လၢဃီ ဂ့ၤဂ့ၤဘၣ်ဘၣ်တဂၤဘၣ်တဂၤတဂၤဘၣ်တဂၤလၢကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ဒီး ကအိၣ်ဒီးတၢ်မုၢ်လၢ်ကွၢ်စိလၢ ကညီထံသဘျ့ကီၢ်သဘျ့အတၢ်ဂဲၤဂီၤသးလၢအပၢ်မၤန့ၢ်အီၤအဖီခိၣ်န့ၣ်ဒီး မုၢ်တနံၤ ကအိၣ်ဘၣ်က့ၤဝဲအတၢ်မုၢ်လၢ်ကိးထီၣ်ဝဲတခါ ဒီးကနူၤပနၢ်ဘှီဝဲအခီပညီဒီးကသူၣ်မံသးမံထွဲဝဲဒၣ် အပၢ်အပၢၢ်ဆၢတၢ်အခံန့ၣ်လီၤ. ဘၣ်မနုၤဃိလဲၣ်န့ၣ် မ့ၢ်လၢအပၢ် အိၣ်ဒီးအဝဲသ့ၣ်လၢဟံၣ်လၢဃီတချုး ကိးနံၤကိးနၤကိးဆၢကတီၢ်ဒဲးဘးအဃိန့ၣ်ဒီး တဘျီဘျီကလိၣ်ဘၣ်အပၢ်တၢ်မၤစၢၤ တဘျီဘျီကဆၢထံၣ်ဘၣ်အပၢ် ဒီးလိၣ်ဘၣ်အပၢ်တၢ်အဲၣ်တၢ်ကွံသ့ၣ်တဖၣ်န့ၣ် ပှၤကညီအနံၤစၢၤန့ၣ်လီၤ. သတးဒီးတုၤမ့ၢ်လၢအဝဲသ့ၣ်နၢ်ပၢၢ်ဝဲ အပၢ်တၢ်ပၢၢ်ဆၢအဂ့ၢ်အကျိၤအခီပညီ အတၢ်တီၢ်သ့ၣ်တဖၣ်လံန့ၣ်ဒီး အဝဲသ့ၣ်ကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု ဒီး ကအိၣ်ဒီးတၢ်မုၢ်လၢ်ကွၢ်စိဒီးဟံးလၤဟံးကပီၤသးလၢအပၢ်လၢအပၢၢ်ဆၢတၢ်တဂၤန့ၣ်အဂီၢ်န့ၣ်ဒိၣ်မးလီၤ. အဃိဒီး ပဝဲ မ့ၢ်လၢယအိၣ်ဒီးတၢ်တီၢ်လၢ ပဝဲဒၣ်ပှၤလၢပၢၢ်ဆၢတၢ်ဖိသ့ၣ်တဖၣ်လၢအအိၣ်ဒီးအဟံၣ်ဖိဃီဖိဒီးအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် ကမ့ၢ် အန့ၣ်တၢ်ဒုး အန့ၣ်တၢ်ဟ့ၣ်ဂံၢ်ဘါတၢ်ဒုးဆူၣ်ထီၣ်က့ၤလိာ်သးဂံၢ်ဘါ ဒုးအိၣ်ထီၣ်က့ၤတၢ်မုၢ်လၢ်တခါလၢ တၢ်ပၢၢ်ဆၢအတၢ်ဘၣ်အိၣ်ယံၤလိာ်သးလီၤ အန့ၣ်ဘၣ်အိၣ်ကၠီၤစူၤလိာ်သးအံၤအဖီခိၣ် အခီပညီကမၤပှဲၤတၢ်တခါစ့ၢ်ကီးအဂီၢ်အဃိ ယပာ်လီၤအီၤ ယကပာ်လီၤအီၤတနံၣ်တဘျီဖဲ အန့ၣ်သုးမုၢ်ဒိၣ်မုၢ်နံၤဟဲတုၤဝဲဒၣ်ဝံၤအလီၢ်ခံဒ်အလီၢ်အိၣ်ဝဲအသိးန့ၣ်လီၤ. သတးဒီး ဆၢကတီၢ်လၢအိၣ်လီၤတဲာ်မ်ပကဒူးကနၣ်သကိးဝဲဒၣ် အန့ၣ် တၢ်အိၣ်ဃူအိၣ်ဖိးအတၢ်ဟ့ၣ်ကနၢၤ ကညီသုးမုၢ်ဒိၣ်အမုၢ်နံၤပှဲၤထီၣ် 73 ဝီတဝီအတၢ်သးဝံၣ်ဒ်အလီၢ်အိၣ်ဝဲအသိးတက့ၢ်န့ၣ်လီၤ. ပှၤတကလုာ်လၢကီၢ်ဒီးပၢ်န့ၣ် လဲၤထီၣ်ခိအံၤ ဘၣ်မူဘၣ်ဖှိၣ်ဝဲဒၣ်ဒီးသ့ ပဝဲကညီ ခီမ့ၢ်တန့ၢ်က့ၤ သ့ၣ်ညါဘၣ်ဝဲ တၢ်မၤအၢမၤနးလၢဒ် လၢတၢ်န့ၣ်အဃိ အိၣ်မုာ်နီၢ်ဧၢ, လၢတၢ်န့ၣ်အဃိ ယဖိခွါဧၢ, အိၣ်ဒီးနမိၢ် ကွၢ်ထွဲနပုၢ် ဒုးမူဒါဝံၤ ပၢ်ဘၣ်ကဟဲက့ၤအိၣ်က့ၤတုၤ တၢ်ပၢဆှၢအံၤ စံၣ်တဲၤမၤလံ, တယီၢ်တဟ့ၣ် လီၤပကီၢ်ဒံး, တၢ်မၤနၢၤကျဲ အိၣ်အါဘိဆံး, တနံၤတဘိ နံၤတဘိ ပၢ်ပၢ်တဂၤဆံး, အိၣ်မုာ်နီၢ်ဧၢ, မၤလိနၢ်ဖိ ယဖိခွါဧၢ, အိၣ်ဒီးနမိၢ် ဂၤဆံးတဂ့ၤ, ပာ်ဆူၣ်နဂၤ ကညီကီၢ်သူလ့ၤအိၣ်ဘၣ်က့ၤ လၢပျၢၤပယီၤ အိၣ်ဒီးစီၤလိစီၤပၤ လၢတဖျါမဲာ် စီၤပၤလိမၤ ဖဲအံၤကညီကီၢ် အဝဲသ့ၣ်စှီၤဃာ် လၢကျဲအမိၢ် ဒိၣ်နီၢ်အဝဲသ့ၣ်ကလီၤပှီၢ်